အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲး, ဒီပုၢ်ဝဲၢ် လၢယ video အပူၤကွံာ်တခါခံခါန့ၣ် ယတဲပၠးဝဲဒၣ်သု HPV အဂ့ၢ်မ့ၢ်ဧါနီၤ. တၢ်လၢ HPV န့ၣ်မ့ၢ်မနုၤလဲၣ်, ပှၤလၢအတသ့ၣ်ညါဒံးသ့ၣ်တဖၣ် HPV န့ၣ်မ့ၢ်ဝဲဒၣ် Human Papilloma Virus, virus တကလုာ်လၢအဘၣ်ဃူဘၣ်ဂာ်ခီဖျိလၢတၢ်မံဃုာ်အဃိန့ၣ်လီၤနီၤ. အဝဲန့ၣ် intercourse နီၤ, တၢ်မံဃုာ်လိာ်သးအဃိန့ၣ်လီၤ. ဒီး virus တခါဝဲအံၤန့ၣ် အါစ့ၢ်အါဘျီန့ၣ် အတၢ်ပနီၣ်တဖျါနီတမံၤဘၣ်. အမ့ၢ်အိၣ်လၢနမိၢ်ပှၢ်ပူၤအနံၣ်ယံာ်လါအါဘၣ်ဆၣ်ဒီး နတသ့ၣ်ညါဒၣ်လဲာ်ဘၣ်. ဒီးအါစ့ၢ်အါဘျီန့ၣ် နမိၢ်ပှၢ်အဂ့ၢ်တြီဆၢတဝဲန့ၣ် မၤသံကွံာ်ဒုးဖျိးကွံာ်ဝဲဒၣ်အီၤသ့, ဘၣ်ဆၣ်ဒီးနတသ့ၣ်ညါလီၤတံၢ်ဘၣ်. ဒီးအတၢ်ပနီၣ်မ့ၢ်ဖျါတခီန့ၣ်နီၤ မ့ၢ်ဝဲဒၣ် ဒ်သိးတၢ်ထူၣ်သ့ၣ်ထီၣ်ဝဲဒၣ်လၢနလ့ၣ်အလိၤ နခံဒီးနထ့ၣ်သ့ၣ်မ့ၢ်ဂ့ၤ, ဒ်န့ၣ်အသိးထီၣ်ဝဲဒၣ်လၢနစုအလိၤ, ဒီးလၢမဲာ်သၣ်လိၤ ကိၣ်ဘိဧါနီၤ, ဒီးလၢခီၣ်လိၤသ့ၣ်တဖၣ်မ့ၢ်ဂ့ၤ, ဒီးတနီၤန့ၣ်လၢကိၣ်ပူၤသ့ၣ်မနုၤ ထီၣ်ဝဲဒၣ်အိၣ်စ့ၢ်ကီးန့ၣ်လီၤ. ဒီးဒီပုၢ်ဝဲၢ် HPV ဝဲအံၤန့ၣ် အကသံၣ်လၢတၢ်မၤပျါအီၤအိၣ်ဧါ, ကသံၣ်ယါပျါအိၣ်ဧါ, တအိၣ်ဘၣ်နီၤ, ကသံၣ်ယါပျါတအိၣ်ဘၣ်. အဃိန့ၣ်နီၤ HPV ဝဲအံၤန့ၣ် ပကဘၣ်ဒီသဒၢဝဲဒၣ်ဒ်လဲၣ်, ဒီးဘၣ်မနုၤဃိလၢအရ့ဒိၣ်လဲၣ်နီၤ. ပကဘၣ်ဒီသဒၢဝဲဒၣ် HPV ဝဲအံၤ ခီဖျိလၢ HPV ဝဲအံၤ ဒုးကဲထီၣ်ဝဲဒၣ် cancer သ့န့ၣ်လီၤ. လီၤဆီဒၣ်တၢ် ပိာ်မုၣ်ဒၢလီၢ် cancer, ပိာ်မုၣ်အလံၤ cancer နီၤ, အခံမ့ၢ်ဂ့ၤအ cancer နီၤ, ဒီးပိာ်ခွါသ့ၣ်တဖၣ်အထံၣ် cancer သ့ၣ်ဒီး အဝဲန့ၣ်အခံ cancer သ့ၣ်တဖၣ်အံၤကဲထီၣ်ဝဲဒၣ်သ့, ဒီးပှၤတနီၤနီၤမ့ၢ်မၤဝဲဒၣ်တၢ်မံဃုာ်လၢအကိၣ်ပူၤနီၤ, ဒီးဒ်သိးကိးမုၢ်နံၤဝဲအံၤန့ၣ်နီၤ ပှၤတနီၤလၢ တလိၣ်လၢယတဲဖရူဖျါဘၣ်မနီၤ, လၢမ့ၢ်သူဝဲဒၣ်အကိၣ်ပူၤလၢတၢ်မံဃုာ်ဃုာ်အဆၢကတီၢ်န့ၣ် ဒီး HPV တၢ်စးဃာ်တဝဲန့ၣ် ဘၣ်ကူၣ်ဘၣ်ဂာ်ဝဲဒၣ်သ့ ဒီးကဲထီၣ်ဝဲဒၣ် ကိၣ်ဘိ cancer, ကိၣ်ပူၤ cancer သ့ၣ်သ့စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် HPV ဝဲအံၤန့ၣ် ပကဒီသဒၢဝဲဒၣ်ဒ်လဲၣ်, ယကတဲပျးသု လၢအဝဲန့ၣ်လွံၢ်ဘိ, ကျဲလွံၢ်ဘိ, တၢတဘိန့ၣ် ဆဲးဝဲဒၣ်ကသံၣ်ဒီသဒၢ HPV vaccine ဝဲအံၤ, ဒီးသုဖိမုၣ်ဖိခွါသ့ၣ်တဖၣ်န့ၣ် အသးနံၣ်လၢ 12 နံၣ် 13 နံၣ်သ့ၣ်န့ၣ် သုကဘၣ်ဆဲးန့ၢ်ဝဲဒၣ်အီၤ, တမ့ၢ်လၢအမံဃုာ်တၢ်အဃိပဆဲးန့ၢ်အီၤဘၣ်, အမ့ၢ်ဆဲးဝဲဒၣ်လၢအသးစၢ်ဒံးအခါန့ၣ် တုၤမ့ၢ်လၢအသးပှၢ်ထီၣ်အီၤဒ်န့ၣ် တၢ်ဒီသဒၢန့ၣ်ဂ့ၤဒိၣ်ဝဲဒၣ်တစဲး, အဂ့ၤန့ၣ်မ့ၢ်နီၤ, အဂ့ၤဆူၣ်ဒိၣ်ဝဲဒၣ်တစဲး, လၢတၢ်န့ၣ်အဃိန့ၣ် နဘၣ်ဆဲးန့ၢ်ဝဲဒၣ်လၢအသးစၢ်ဒံးခါနီၤ. အဃိန့ၣ် သုဖိမုၣ်ဖိခွါမ့ၢ်အိၣ် teenagers သ့ၣ်တဖၣ်န့ၣ် ဒီပုၢ်ဝဲၢ်သ့ၣ် မိၢ်ပၢ်သ့ၣ် လဲၤဆဲးန့ၢ်ဝဲဒၣ် HPV vaccine ဝဲတက့ၢ်နီၤ, သုမ့ၢ်လဲၤမၤဒၣ် check up န့ၣ်နီၤ, အရ့ဒိၣ်ဝဲဒၣ်ဒိၣ်မး, ဒီးအဝဲန့ၣ် သုနီၢ်ကစၢ်စ့ၢ်ကီးန့ၣ် မ့ၢ်ဆဲးဝဲဒၣ် HPV vaccine န့ၣ် ဂ့ၤစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်ကသံၣ်ဒီသဒၢအဂ့ၢ်နီၤ. ခံမံၤတမံၤအီၤဒ်န့ၣ်နီၤ, သူဝဲဒၣ် condom သ့ၣ် ဒီးတၢ်ဒီသဒၢသ့ၣ်နီၤ, သိၣ်လိဝဲဒၣ်သုဖိမုၣ်ဖိခွါ teenagers သ့ၣ်တဖၣ်နီၤ, ဘၣ်မနုၤဃိလဲၣ် ဒ်ဟီၣ်ခိၣ်ဖိန့ဆၣ်သွံၣ်ထံ န့ဆၢၣ်နီၤ, သွံၣ်ထံဖံးညၣ်အိၣ်အသိးန့ၣ်နီၤ, တၢ်မံဃုာ်အိၣ်ဃုာ်န့ၣ် ကအိၣ်ဝဲဒၣ်တၢ်လီၢ်, လၢတၢ်န့ၣ်အဃိန့ၣ် သိၣ်လိဝဲဒၣ်အဝဲသ့ၣ်လၢကသူဝဲဒၣ် condom တၢ်ဒီသဒၢ, ဘၣ်မနုၤဃိလဲၣ် တၢ်လၢနမိၢ်ပှၢ်လီၤ, ပှၤမိၢ်ပှၢ်န့ၣ်နီၤ, စိာ်ခီၣ်ဝဲဒၣ်တၢ်ဆူးတၢ်ဆါအဃၢ်ကလုာ်ကလုာ် လီၤဆီဒၣ်တၢ်လၢနဖီလာ်ကုၢ်ဝဲအံၤနီၤ, အဃိသတးန့ၣ်နီၤ, ဒ်သိးတၢ်ဆူးတၢ်ဆါအဃၢ်သ့ၣ်တဖၣ်အံၤ သုတဘၣ်ကူၣ်ဘၣ်ဂာ် လီၤဆီဒၣ်တၢ် HPV ဝဲအံၤ သုတဘၣ်ကူၣ်တဂ့ၤအဂီၢ်န့ၣ်နီၤ, သိၣ်လိဝဲသ့ၣ် ဒီးဟ့ၣ်ဝဲသ့ၣ်တၢ်သ့ၣ်ညါနၢ်ပၢၢ်လၢကသူဝဲဒၣ် condom န့ၣ်လီၤ. လီၤဆီဒၣ်တၢ်ပှၤလၢအ partner အါနီၤ, ပှၤလၢအမံဃုာ်ဒီးပှၤဂၤအါဒ်န့ၣ်သ့ၣ်တဖၣ်, ဒီး သၢမံၤတမံၤန့ၣ် ဟးရှဲနီၤ, ဟးရှဲဝဲဒၣ်ပှၤလၢအအိၣ်ဒီး HPV ဒီးနနီၢ်ကစၢ်စ့ၢ်ကီးန့ၣ် ပလီၢ်နသးနီၤ, ဒီးပတဲလၢဟးရှဲဒီးပှၤလၢအအိၣ်ဒီး HPV န့ၣ်, ပှၤအိၣ်ဒီး HPV န့ၣ် ပကသ့ၣ်ညါလၢကျဲဒ်လဲၣ်မ့ၢ်ဧါ, ခီဖျိလၢမုၢ်ကၢၢ်န့ၣ် ယတဲသုလၢ HPV န့ၣ် ညီနုၢ်န့ၣ် အတၢ်ပနီၣ်တဖျါကြီဘၣ်မ့ၢ်ဧါ, လၢတၢ်န့ၣ်အဃိန့ၣ်နီၤ ပကဘၣ်မၤဝဲဒၣ်တၢ်လၢနီၣ်ဂံၢ်လွံၢ်လၢအမ့ၢ်ဝဲဒၣ် testing နီၤ, တၢ်မၤကွၢ်နီၤ, ပှၤလၢပကအိၣ်ဃုာ်အီၤတဂၤအံၤန့ၣ် ပကဘၣ်မၢအမၤကွၢ်သး ဒ်သိးတၢ်ဆူးတၢ်ဆါဃၢ်လၢ ဘၣ်ကူဘၣ်ဂာ်သ့နီၤ, တမ့ၢ်ထဲ HPV ဧါ HIV သ့ၣ်မ့ၢ်အဂၤသ့ၣ်အိၣ်မးနီၤ, ဒ်သိးတၢ်ဆူးတၢ်ဆါဃၢ်လၢဘၣ်ကူဘၣ်ဂာ်သ့ၣ်တဖၣ် သုတအိၣ်တဂ့ၤနီၤ, ဒ်န့ၣ်အသိးနကစၢ်စ့ၢ်ကီး နကဘၣ်မၤကွၢ်စ့ၢ်ကီးဝဲဒၣ်န့ၣ်လီၤ ဒီပုၢ်ဝဲၢ်, ဒီး HPV ဝဲအံၤန့ၣ် ဘၣ်ကူဘၣ်ဂာ်ဝဲဒၣ်သ့ပှၤကိးဂၤဒဲးဃၣ်ဃၣ်, တမ့ၢ်ထဲလၢပှၤမံဃုာ်ပှၤဂၤအါအဃိဘၣ်နီၤ, နမံဃုာ်ထဲဒၣ်ပှၤတဂၤဒၣ်လဲာ်နာ်က့န့ၣ် HPV အိၣ်ဝဲဒၣ်သ့စ့ၢ်ကီး, အဃိန့ၣ် နကဘၣ်မၤဝဲဒၣ် testing နီၤ. ဘၣ်မနုၤဃိလဲၣ်နီၤ, HPV ဝဲအံၤန့ၣ်နီၤ, အဝဲအိၣ်ဝဲဒၣ်လၢနပူၤမံယံၤန့ၣ် ကဲထီၣ်ဒၣ် cancer နီၤ, လၢတၢ်န့ၣ်အဃိအလီၤပျံၤဝဲဒၣ်ဒိၣ်မးနီၤ. တနံၤတဘျီနမ့ၢ်လဲၤမၤဒၣ် check up လၢကသံၣ်သရၣ်အိၣ်န့ၣ် မၢအဆဲးကွၢ်ဝဲဒၣ်နၤနီၤ, လၢနဒၢလီၢ်ပူၤမ့ၢ်ဂ့ၤ, မၤဝဲဒၣ် swab လၢနလံၣ်အကျိၤ နဆံၣ်ကျိၤလၢအဝဲက test ကွၢ်ဝဲဒၣ် ဒ်သိးတၢ်ဃိတၢ်ဃၣ်လၢအဘၣ်ကူဘၣ်ဂာ်သ့ၣ်တဖၣ်သုတအိၣ်ဝဲဒၣ်တဂ့ၤ. HPV အဂၤမ့ၢ်ဂ့ၤနီၤ, virus မ့ၢ်ဂ့ၤ, ဒီးတၢ်ဆူးတၢ်ဆါအဂၤမ့ၢ်ဂ့ၤ, သုတအိၣ်ဝဲဒၣ်လၢနဒၢလီၢ်မ့ၢ်ဂ့ၤ နဆံၣ်ကျိၤမ့ၢ်ဂ့ၤတဂ့ၤနီၤ. ခီဖျိလၢနဒၢလီၢ်သ့ၣ်ဒီးနဆံၣ်ကျိၤသ့ၣ်တဖၣ်မ့ၢ်ဝဲဒၣ်တၢ်ရ့ဒိၣ်ဒိၣ်မး, ဒီးတၢ်ဃိတၢ်ဃၣ်သ့ၣ်တဖၣ်အံၤန့ၣ် အဝဲအိၣ်ဝဲဒၣ်မ့ၢ်ယံာ်ထီၣ်ယံာ်ထီၣ်ဒီးဒုးကဲထီၣ်ဝဲဒၣ် cancer နီၤ, ကဲထီၣ်ဝဲဒၣ်ဒၢလီၢ် cancer, ခံပူၤ cancer, နလံၤ cancer နီၤ, နဆံၣ်ကျိၤ cancer နီၤ, လီၤပျံၤဝဲဒၣ်ဒိၣ်မး. လၢတၢ်န့ၣ်အဃိန့ၣ်နီၤ, ဒ်သိးသုကဒီသဒၢလိာ်သးလီၤသးဆိအဂီၢ်နီၤ, ဒီသဒၢဆိလီၤသးအဂီၢ်န့ၣ်နီၤ, ဆဲးဝဲဒၣ် HPV ကသံၣ်ဒီသဒၢ test ကွၢ်လၢကသံၣ်သရၣ်, ဟး share ဝဲဒၣ်တၢ်မံဃုာ်အိၣ်ဃုာ်ဒီးပှၤလၢနတသ့ၣ်ညါမ့ၢ်ဂ့ၤ, ဟး share ဝဲဒၣ်တၢ်မံဃုာ်အိၣ်ဃုာ်လၢအနီၣ်ဂံၢ်အါမ့ၢ်ဂ့ၤ, မ့တမ့ၢ်ဘၣ်ဒီး သူဝဲဒၣ်တၢ်ဒီသဒၢမ့ၢ်ဂ့ၤန့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ်ယတၢ်အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သုန့ၣ်လီၤ. သုမ့ၢ်ထံၣ်လၢအဘၣ်ဘျုးဘၣ်ဖှိၣ်ဒီးသုက share ဝဲဒၣ် subscribe စ့ၢ်ကီးဝဲဒၣ်လၢ YouTube channel တက့ၢ်. တၢ်ဘျုးကိးဂၤဒဲး.